ဒီပုၢ်ဒီဝဲၢ်တံၤသကိးမးလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယကဒုးကွၢ်ဆိသုတၢ်ဂီၤမူတခါ, ဒီးတၢ်ဂီၤမူတခါန့ၣ် ထီၣ်ဝဲဒၣ်တပနံးဒီးအဘျဲၣ်တစဲးဖိ, တၢ်ဂီၤမူတခါအံၤန့ၣ် ပထံၣ်ဘၣ်လၢယိၤအိၣ်ဝဲဒၣ်တဒူၣ် အဝဲမၤတံာ်တာ်ဝဲဒၣ် ပှၤကီၢ်ပယီၤဖိတဒူၣ်, ပှၤကီၢ်ပယီၤဖိတဒူၣ်အံၤန့ၣ် အဝဲကလဲၤပာ်ဖျါထီၣ်ဝဲဒၣ်အသးလၢ UN အမဲာ်ညါ လၢဝ့ၢ်ဘီကီးပူၤ, လဲၤပာ်ဖျါထီၣ်သးလၢ UN န့ၣ်ဒီး လဲၤထီဒါဝဲဒၣ် မင်းအောင်လှိုင် လိၤလိၤလီၤ, တဲညီလိၤလိၤ, အတၢ်တိာ်ပာ်န့ၣ် အိၣ်ဝဲဒၣ်ကကန့ၣ်လီၤ. ဘၣ်ဆၣ်သနာ်က့ ပှၤကီၢ်ပယီၤဖိတဒူၣ်အံၤန့ၣ် အသုဝဲသ့ၣ်တဖၣ်အတၢ်တိာ်ပာ်တခါအံၤ လဲၤဟူထီၣ်လၢယိၤအိၣ်တဒူၣ်အနၢ်ပူၤ, ယိၤတဒူၣ်အံၤန့ၣ် ယကွၢ်အတၢ်ဟူးတၢ်ဂဲၤလၢညါန့ၣ် တဘျုးဘျီလံ. ဘၣ်ဆၣ်သနာ်က့ဒီးန့ၣ်ဒီး လၢညါဒ်ယတတဲဘၣ်မး အတၢ်ဟူးတၢ်ဂဲၤန့ၣ်ဒီး ယထံၣ်ဃုာ်အိၣ်, ယထံၣ်ဃုာ်ဒ်လဲၣ်န့ၣ် လၢညါအပူၤကွံာ်ယိၤတဒူၣ်အံၤန့ၣ် အသုဝဲ ထီဒါဝဲဒၣ်ပှၤကီၢ်ပယီၤဖိန့ၣ် ခီဖျိလၢပှၤကီၢ်ပယီၤဖိန့ၣ် အဟဲမၤတၢ်လၢယိၤကီၢ်ပူၤဘျီန့ၣ်ဒီး ဃ့ဝဲဒၣ် အလါလဲသ့ၣ်တဖၣ်န့ၣ်ဒီး အိၣ်ယူၤခၣ်သၣ် အဃိသတးဒီးန့ၣ်ဒီး ယိၤတဒူၣ်အံၤအသးတမုာ်ဘၣ်, အဃိအဝဲထီဒါဝဲဒၣ် ပှၤကီၢ်ပယီၤဖိ. မ့မ့ၢ်လၢတၢ်တခါန့ၣ်ဒီး ပတူၢ်လိာ်န့ၣ်မး, ဘၣ်မနုၤအဃိသတးလဲၣ်န့ၣ်ဒီး အဝဲဒၣ် တၢ်ဘူးတၢ်လဲန့ၣ်ဒုး ပှၤကဘၣ်ငါဝဲထဲသိးဒီး ပှၤကီၢ်ကၠီၣ်တဲၣ်ဖိလီၤ. နဃ့အါန့ၢ်ပှၤကီၢ်ကၠီၣ်တဲၣ်ဖိဒုး တၢ်တခါန့ၣ်ဒုး အတဘၣ်ဘၣ်, အသုဝဲထီဒါဝဲန့ၣ်ဒုး ပအဲၣ်လီၤ ပနၢ်ပၢၢ်လီၤ. ဘၣ်ဆၣ်သနာ်က့ လၢတၢ်တဝီညါအံၤ ပှၤကီၢ်ပယီၤဖိတဒူၣ်အံၤ ကလဲၤပာ်ဖျါထီၣ်သး ကလဲၤထီဒါ မင်းအောင်လှိုင် တၢ်လီၤန့ၣ် အသုဝဲလဲၤအိၣ်ခိးတြီဆိဘၣ်စၢၤဝဲဒၣ်အခိၣ် ဝံၤဘျီန့ၣ် တြီဝဲဒၣ်ပှၤကီၢ်ပယီၤဖိတဒူၣ်အံၤ ဒ်သိးဒီး အသုတလဲၤဖဲန့ၣ်တဂ့ၤန့ၣ်လီၤ. ကဲ ပကလဲၤကွၢ်ဆိ ဝံၤမးတၢ်ကစီၣ်န့ၣ် ယကတဲဂုာ်တံၤသကိး ไอ้สัตว์ มา มา ไอ้เหี้ย ไอ้ตัวเหี้ย ถ้าตำรวจไม่ดักไว้แล้วมึง จับมันครับ จับมัน จับมัน นี่แผ่นดินไทย ไม่มีสิทธิ์มาแทรกแซงการเมืองนะ ไม่มีสิทธิ์มาแทรกแซงการเมือง โหไล่ไปเลย โหไล่ไปเลย ไอ้เหี้ยมันหนีไปแล้ว ကဲ အဝဲတၢ်ဂီၤမူ ယဆိကမိၣ်သးလၢသုကထံၣ်ဘၣ်ဝံၤလံ. တၢ်ဂ့ၢ်တၢ်ကျိၤတခါအံၤန့ၣ် ประชาไทย အဝဲ post လီၤဝဲဒၣ် ဖဲအပူၤကွံာ်ကအိၣ်တခီနၣ်ရံၣ်အံၤလီၤ. ประชาไทย post လီၤဝဲဒၣ်န့ၣ် ကွဲးလီၤဝဲဒၣ် ခီနီၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ တဲဝဲဒၣ်လၢ Bright Future ชุมนุมต้านมินอ่องหล่าย ไม่ทันได้เริ่ม กลุ่มปกป้องสถาบันบุกทำร้าย ပှၤကီၢ်ပယီၤဖိတဒူၣ်ကိးလီၤအမံၤလၢ Bright Future အဝဲဒၣ်ပာ်ဖှိၣ်ထီၣ်ဝဲဒၣ်အသးဝံၤဘျီန့ၣ် ကလဲၤထီဒါဝဲဒၣ် မင်းအောင်လှိုင် ဘၣ်ဆၣ်သနာ်က့ အတၢ်ရဲၣ်တၢ်ကျဲၤန့ၣ် တချုးစးထီၣ်ဒံးဒီး လဲၤတိလီၤဝဲဒၣ်အသးဒီးယိၤတဒူၣ်ကိးလီၤအမံၤလၢ กลุ่มปกป้องสถาบัน ယိၤတဒူၣ်အံၤန့ၣ် လူၤမၤဒၢၣ်ဝဲဒၣ်ပှၤကီၢ်ပယီၤဖိ Bright Future သ့ၣ်တဖၣ်အံၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ ประชาไทย ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 5 4 2025 အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲဂီၤခီအနၣ်ရံၣ် 10 45 ပနံးန့ၣ် Bright Future ပှၤကီၢ်ပယီၤဖိ လၢအဝဲမၤတၢ်လၢကီၢ်ကၠီၣ်တဲၣ်ပူၤကရၢကရိထီၣ်အသး ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး ကလဲၤဝဲဒၣ်လၢ UN အမဲာ်ညါ ကွဲးလီၤဝဲဒၣ်အသး ကၤဝဲဒၣ်ဆ့ကၤအသူဝံၤဘျီန့ၣ်ဒီး ကလဲၤကိးသတြီထီၣ်ဝဲ နီၢ်စံၣ်ကွံာ်ဝဲဒၣ် မင်းအောင်လှိုင် လၢအဟဲအိၣ်ဖှိၣ်ဝဲဒၣ် လၢ BIMSTEC အတၢ်အိၣ်ဖှိၣ် ဖဲအပူၤကွံာ်အံၤန့ၣ်လီၤ. ဘၣ်ဆၣ်သနာ်က့ ประชาไทย တဲဝဲဒၣ်လၢ ဖဲအသုဝဲသ့ၣ်တဖၣ် ဟူးဂဲၤဝဲဒၣ်အဆၢကတီၢ်ခါန့ၣ် ယိၤအိၣ်တဒူၣ် အဝဲကိးလီၤအမံၤလၢ กลุ่มปกป้องสถาบัน တၢ်တဒူၣ်အံၤန့ၣ်ဒီး အခိၣ်န့ၣ်ကိးဝဲဒၣ်မံၤလၢ อานนท์ กลิ่นแก้ว ဝံၤဘျီန့ၣ် ဆူမဲာ်ညါတဒူၣ်န့ၣ်ဒီး ကိးဝဲဒၣ် กลุ่ม สปปส တၢ်တဒူၣ်အံၤန့ၣ် အခိၣ်န့ၣ်မံၤလၢ ธนเดช ตุลยลักษณะ ဝံၤဘျီန့ၣ်ဒီး ဆူမဲာ်ညါတဒူၣ်ကဒီးကိးဝဲဒၣ် อาชีวะ พ่อกูวิษณุกรรม တၢ်တဒူၣ်အံၤန့ၣ် အခိၣ်န့ၣ်မ့ၢ်ဝဲဒၣ်လၢ ทรงชัย เนียนหอม အဃိသတးဒီးပှၤသ့ၣ်တဖၣ်အံၤန့ၣ်ဒီး ဟဲပာ်ဖှိၣ်ထီၣ်ဝဲဒၣ်အသး လၢ UN room မဲာ်ညါတချုးလၢ Bright Future လဲၤတုၤဒံးဘၣ်န့ၣ်လီၤ. Bright Future န့ၣ် အဝဲသ့ၣ်လီၤအသးလၢအနၣ်ရံၣ် 10 45 မံးနံး, ဘၣ်ဆၣ်ယိၤတဒူၣ်အံၤန့ၣ် အနၣ်ရံၣ် 10 မံးနံး 20 လဲၤတုၤဆိလၢ Bright Future အမဲာ်ညါန့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢတၢ်ဆၢကတီၢ်ဘၣ်ဝဲဒၣ်လၢ Bright Future သ့ၣ်လီၤအသးဖဲအနၣ်ရံၣ် 10 45 မံးနံးန့ၣ် တဲဝဲဒၣ်ဖဲန့ၣ်န့ၣ်ဒီး အဝဲ Bright Future အခိၣ် ပှၤမၤတၢ် ပှၤကီၢ်ပယီၤဖိအခိၣ် အမံၤလၢ ဝံရၣ်စဲးထီ တဂၤအံၤန့ၣ် အဝဲဒၣ်ဟဲတိလီၤဝဲဒၣ်အသးဒီးယိၤတဒူၣ်အံၤန့ၣ် ဝံၤဘျီန့ၣ် ယိၤတဒူၣ်န့ၣ် အသးတမုာ်ဝဲဒၣ် Bright Future သ့ၣ်တဖၣ်အံၤဘၣ်. အဃိန့ၣ် လဲၤခးတံၢ်ဃာ်ဝဲဒၣ်ကိာ်ဘိ ကမၤဒၢၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ယိၤသ့ၣ်တဖၣ်န့ၣ် တၢ်ဖိလဲၤဃီၤဝဲဒၣ်လၢ အဝဲ ဝံရၣ်စဲးထီ Bright Future အခိၣ်တဂၤအံၤအအိၣ် ဒီဒူၣ် ဘၣ်ကိၢ်ဘၣ်ဂီၤဝဲဒၣ်ပၢၤကီၢ် ပၢၤကီၢ်ဘၣ်ကရီလူၤပြဲးလူၤထုးဖးကွံာ်ဝဲဒၣ် ခံဖု ဒ်သိးဒီးသုတအ့ၣ်လိာ်အသးတဂ့ၤအဂီၢ်န့ၣ်လီၤ. ဝံၤဘျီန့ၣ်ဒီးပၢၤကီၢ်န့ၣ်ဒီးဘၣ်ကရီ မၢကွံာ်ဝဲဒၣ် Bright Future အခိၣ် ဝံရၣ်စဲးထီ ဟးထီၣ်ကွံာ်ဝဲဒၣ်လၢလီၢ်ကဝီၤဖဲန့ၣ်န့ၣ်လီၤ. ဘၣ်မနုၤအဃိသတးလဲၣ် မ့ၢ်ပျဲတံၤတံၤဒ်တကဲထီၣ်ဘၣ်. ခံဖုဒ်အ့ၣ်လိာ်အသး ဒိလိာ်အသး တီလိာ်အသး တီတီန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် အဝဲပာ်ဖျါထီၣ်ကဒီးဝဲဒၣ် အဝဲကွဲးဝဲဒၣ်ကကါအံၤ ทางด้าน The Reporter สัมภาษณ์ อานนท์ အဝဲ The Reporter အတၢ်ကစီၣ်န့ၣ် လဲၤ interview ဝဲဒၣ်ယိၤ လၢအလဲၤတြီဝဲဒၣ် Bright Future သ့ၣ်တဖၣ်အံၤအခိၣ်တဂၤအမံၤလၢ อานนท์ အဝဲတဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် သ့ၣ်ညါဆိပာ်စၢၤဝဲဒၣ်လၢပှၤကီၢ်ပယီၤဖိ ကဟဲပာ်ဖှိၣ်ထီၣ်အသး တဲဝဲဒၣ် ဒီးယိၤတနီၤကဟဲပိာ်စ့ၢ်ကီးအခံ ဘၣ်ဆၣ်သနာ်က့န့ၣ် တဲဝဲဒၣ် แต่เขาไม่เห็นเหตุการณ์ขณะเกิดการปะทะกัน แต่ก็ได้ห้ามแล้ว เพราะไม่อยากให้มีปัญหา และอยากให้ทางเจ้าหน้าที่เป็นคนจัดการ အဝဲ ပဲကွံာ်ဝဲဒၣ်အတၢ်ကမူးတၢ်ကမၣ်သ့ၣ်တဖၣ် တဲဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးဒုးသးတသ့ၣ်ညါဘၣ် တဲဝဲ အနီၢ်ကီၢ်န့ၣ်ဒုးပဝဲဒၣ်တဲဝဲလၢပတဘၣ်သးလၢ ခံဖုန့ၣ် ကဘၣ်အ့ၣ်လိာ်အသးဘၣ် အဃိသတးဒီးန့ၣ် ဖဲတၢ်ကဲထီၣ်သးဆၢကတီၢ်ခါန့ၣ် သးတထံၣ်က့ၤဘၣ်တဲဝဲ အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်အံၤန့ၣ် အဝဲမၢက့ၤဝဲဒၣ်ပှၤဘၣ်မူဘၣ်ဒါ မ့ၢ်ပှၤလၢအသုးကျဲၤက့ၤတၢ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကါအံၤ တဲဝဲဒၣ် တဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢအအိၣ်လၢယိၤကီၢ်အံၤန့ၣ် အသုဝဲကဟူးဂဲၤဝဲဒၣ်လၢကီၢ်ကၠီၣ်တဲၣ်ပူၤ မ့ၢ်တၢ်လၢအတကြၢးဘၣ်တဲဝဲဒၣ် จะผิดกฎหมายไหม จะผลักดันออกนอก ออกกลับไหม ผมว่าถ้ามินอ่องหล่ายยังไม่กลับ ก็ไปพบทำหนังสือถึงเลย ทำหนังสือถึงที่ ถึงเลยว่าพวกนี้เข้ามาชุมนุมในประเทศไทยต่อต้านรัฐบาลพม่า และมาเคลื่อนไหวในประเทศไทย ผมถามว่ามันต้องไปเคลื่อนไหวในประเทศพม่าสิ လၢယိၤတဒူၣ်န့ၣ် တဲဝဲဒၣ်လၢနကွၢ်မ့ၢ်အီၤလဲၣ်မ့ၢ်တမုာ်ဘၣ်န့ၣ် နကဘၣ်က့ၤဟူးဂဲၤလၢကီၢ်ပယီၤပူၤလီၤ. နတဘၣ်ဟဲဟူးဂဲၤလၢယိၤကီၢ်အပူၤဘၣ် တဲဝဲဒၣ်. တၢ်တခါန့ၣ်ဒုး မ့ၢ်တၢ်ပာ်ဖျါထီၣ်တၢ်သူၣ်အံၣ်သးအံၣ်ဖးဒိၣ်ညါ ဘၣ်မနုၤအဃိသတးလဲၣ် တၢ်စံးတၢ်ကတိၤကန့ၣ် ယဆိကမိၣ်သးယိၤတဒူၣ်န့ၣ် မ့မ့ၢ်ပှၤလၢ အအိၣ်ဒီးတၢ်နူၤပၢၢ်နၢ်ပၢၢ် မ့မ့ၢ်ပှၤလၢအတၢ်ထံၣ်ထီန့ၣ်ဒုး တကတိၤတၢ်ကကန့ၣ်ဘၣ်. ဘၣ်မနုၤအဃိသတးလဲၣ် မ့ၢ်အီၤလဲၣ်န့ၣ် အလဲၤကီၢ်ဖဲလဲၣ်တဘ့ၣ်လဲၣ်န့ၣ် ပှၤထီဒါအီၤလၢကီၢ်တဘ့ၣ်န့ၣ်အပူၤလီၤ. အလဲၤလၢယပၣ်ကီၢ် ပှၤကီၢ်ပယီၤဖိလၢယပၣ်ကီၢ်လဲၤထီဒါအီၤ, အဟဲလၢယိၤကီၢ်ဒီးပှၤကီၢ်ပယီၤဖိလၢယိၤကီၢ်ကဘၣ်ထီဒါအီၤဝဲ, နကမၢလဲၤထီဒါလၢကီၢ်ပယီၤန့ၣ်သ့ၣ်ညါဒီး မ့ၢ်ယၤတၢ်လၢမ့ၢ်အီၤလဲၣ်န့ၣ် တၢ်ပှၤသူၣ်တလိာ်သးတဘျၢဘၣ်, နထီဒါကွၢ်လၢကီၢ်ပယီၤပူၤဒီးဒိသံနၤလၢာ်လီၤ. အဃိသတးဒီးန့ၣ် ယဆိကမိၣ်သးလၢယိၤ အဝဲဒၣ် အသုဝဲသ့ၣ်တဖၣ်လၢပာ်ဖျါထီၣ်သး ပာ်ဖှိၣ်ထီၣ်သးထီဒါပှၤကီၢ်ပယီၤဒူၣ်အတၢ်ကတိၤန့ၣ်ဒုးယကနၣ် အဝဲတဘၣ်ယနၢ်ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ อานนท์ยังกล่าวด้วยว่า ชาวพม่ากลุ่มนี้เข้ามาพาแรงงานข้ามชาติมาถือป้ายประท้วงกันตอนวันแรงงาน 2565 တဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်အံၤ ကၠီၤထီၣ်ဝဲဒၣ်လံာ် ဟဲပာ်ဖျါထီၣ်ဝဲဒၣ်သးလၢအပူၤကွံာ် 65 66 67 68 လၢအပူၤကွံာ် 3 နံၣ်လံ တဲဝဲဒၣ်. အဃိသတးဒီးန့ၣ် တဲဝဲပှၤသ့ၣ်တဖၣ်အံၤန့ၣ်ဒီး မ့ၢ်အလံာ်အုၣ်သးအိၣ်ဧါတအိၣ်ဧါ တၢ်တဲတဘၣ်ဘၣ်. အဃိသတးဒီးန့ၣ် တၢ်တထံၣ်ဃုာ်ဒီးပှၤသ့ၣ်တဖၣ်အံၤ အတၢ်ဟူးတၢ်ဂဲၤစးထီၣ်လၢန့ၣ်လံ တဲဝဲဒၣ်. အဃိသတးဒီးန့ၣ်ဒီး တၢ်ကီတၢ်ခဲမ့ၢ်ကဲထီၣ်ဘၣ်ဖုး တၢ်ကီတၢ်ခဲ မ့ၢ်ကဲထီၣ်လၢသုထံသုကီၢ်ဒီး မၢပဒိၣ်တကိးကိးပဒိၣ်ကျဲၤမး တဲဝဲဒၣ် တဘၣ်မ့ၢ်သုဘၣ်ဟဲကိးပသူကိးပတီၤလၢယိၤကီၢ်ပူၤကကအံၤဘၣ်. တၢ်တခါန့ၣ်ဒုး ယကနၣ်တဘၣ်ယနၢ်ဘၣ်. ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ တဲဝဲဒၣ် มึงคนละชั้นกัน บ้านเรา เราเป็นพลเมืองชั้นหนึ่ง เรามีเกียรติศักดิ์ศรีของเรา ปล่อยพวกนี้มาเหยียบย่ำกฎหมายของเรา มันก็กระทืบหน้าคนไทยทุกคนนั่นแหละ အလဲၤကွၢ်အတဲတၢ်တခါလွဲၢ်ဖးယံာ်လံ. အဝဲတဲဝဲဒၣ် ပှၤကီၢ်ပယီၤဖိဒီးပှၤအပတီၢ်တထဲသိးဘၣ်. တဲဝဲဒၣ်ပဝဲဒၣ်အံၤမ့ၢ်ပှၤကညီလၢ နံပါတ်တစ် အဝဲ မ့မ့ၢ်တၢ်တမံၤတၢ်လၢ်ပတဲလၢ first class ชั้นหนึ่ง တဲဝဲဒၣ်. အဃိသတးဒီးန့ၣ် ပအိၣ်ဒီးပသူၣ်ပသးပလၤကပီၤ ပကမၢပှၤသ့ၣ်တဖၣ်အံၤ ဟဲကိးပသူကိးပတီၤ ဟဲထူတံၢ်ယိာ်မဲာ်သၣ်လၢပကီၢ်ပူၤအံၤန့ၣ် ပတအဲၣ်ဘၣ်တဲဝဲဒၣ်. เพราะว่ากฎหมายมีไว้คุ้มครองคนไทย ထံကီၢ်တၢ်သိၣ်တၢ်သီလၢကီၢ်တဘ့ၣ်ပူၤအံၤန့ၣ် မ့ၢ်တၢ်သိၣ်တၢ်သီလၢကဘၣ်ကဟုကယာ်ပှၤကီၢ်ကၠီၣ်တဲၣ်ဖိလီၤ. โดยเฉพาะอย่างยิ่งมันชูป้ายยกเลิกมาตรา 112 ยกเลิกมาตรา 116 117 တဲဝဲဒၣ်ဒ်အပူၤကွံာ်အသိး တဲဝဲပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် ကၠီၤထီၣ်ဝဲဒၣ် signboard ဟဲနီၣ်စံၣ်ကွံာ်ဝဲဒၣ် ဟဲဆီၣ်ထွဲဝဲဒၣ် ပှၤလၢအအဲၣ်ဒိးဘူးတဲာ်ကွံာ်စီၤပၤအခးဆံၣ်နီၤသ့ၣ်တဖၣ် အတၢ်ဟူးတၢ်ဂဲၤ တၢ်တခါအံၤန့ၣ် ယကတဲအါထီၣ်တစဲးဖိ, ယဆိကမိၣ်သးလၢပှၤကီၢ်ပယီၤဖိအကျါတနီၤနီၤတကျၢၤဘၣ်သ့, တကျၢၤဘၣ်သ့ ဘၣ်မနုၤအဃိသတးလဲၣ် ယိၤ လၢအ party ခဲခါအံၤန့ၣ် ပတဲညီလိၤလိၤ ဒ်သိးဒီး People Party အဝဲအိၣ်ဒီးအတၢ်ပညိၣ်တၢ်ရဲၣ်တၢ်ကျဲၤလၢပှၤတဒူၣ်အံၤန့ၣ် အတၢ်တိာ်ပာ်သီသီခါလၢယတဲသုလံ လၢအဝဲဘၣ်တၢ်ဃုထၢသီသီခါန့ၣ် ကဘှီဘၣ်ဃးလိာ်က့ၤဝဲဒၣ် တၢ်သိၣ်တၢ်သီဘၣ်ဃးဒီးစီၤပၤ အတၢ်သိၣ်တၢ်သီအဲၣ်ဒိးဟ့ၣ်ဝဲဒၣ်လၢစီၤပၤန့ၣ် အိၣ်ဒီးတၢ်ခွဲးတၢ်ယာ်ထဲသိးဒီးပှၤပတီၢ်မုၢ်ဖိတဂၤလီၤ. မၤတၢ်မ့ၢ်ကမၣ် ကဘၣ်ဖီၣ်ကဘၣ်စၢၤအီၤသ့. အဃိသတးဒီးန့ၣ် လၢအပူၤကွံာ်န့ၣ် ပထံၣ်ဘၣ်လၢ party တဖုအံၤ People Party န့ၣ်ဒီး အဝဲသူဝဲဒၣ်ပှၤကီၢ်ပယီၤဖိလၢဟဲ ပကတဲတ့ၢ်မး ပၣ်ဃုာ်ပၣ်ဂီၢ် လၢပှၤကျါပၣ်ဃုာ်စ့ၢ်ကီး အဃိသတးဒီးန့ၣ် ယိၤသ့ၣ်တဖၣ်အံၤ လၢအထီဒါဝဲဒၣ်ပှၤကီၢ်ပယီၤဖိတဒူၣ်အံၤန့ၣ် အဝဲတဲဝဲဒၣ်လၢပကွၢ်ပှၤကီၢ်ပယီၤဖိသ့ၣ်တဖၣ်တၢ်ဟူးတၢ်ဂဲၤလၢတၢ်တဘျီညါန့ၣ်လံ တဘၣ်ပမဲာ်ဘၣ်. OK တၢ်တခါန့ၣ်ဒုးယအၢၣ်လီၤ ပှၤကီၢ်ပယီၤဖိတနီၤနီၤ ကပာ်လၢပှၤကျါသ့ ဘၣ်ဆၣ်နာ်က့ဒီး နကတဲဃုာ်ခဲလၢာ် ပၣ်ဃုာ်ပၣ်ဂီၢ်ခဲလၢာ်တသ့ဘၣ်နီၤ. အဃိသတးဒီးန့ၣ်ဒီး ယိၤလၢအကတိၤတၢ်သ့ၣ်တဖၣ်န့ၣ်ဒီး တဲဝဲဒၣ် ผมถามว่าเราฝ่ายปกป้องสถาบันจะอยู่นิ่งเฉยได้อย่างไร တဲဝဲဒၣ်ပဝဲဒၣ်ပှၤလၢအဲၣ်ဘၣ်စီၤလိၣ်စီၤပၤသ့ၣ်တဖၣ်န့ၣ် ပကခိးကွၢ်ဒီးပှၤသ့ၣ်တဖၣ်ဟူးဂဲၤ လၢကထီဒါစီၤလိၣ်စီၤပၤ ပတခိးကွၢ်ဒီးကလီဘၣ် တဲဝဲဒၣ်ကကန့ၣ်န့ၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပှၤလၢအထီဒါဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢတနံၤညါအံၤ အတၢ်စံးတၢ်ကတိၤန့ၣ်လီၤ. ကဲ အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ်ဖးဒိၣ်တခါ လၢကဲထီၣ်ဝဲဒၣ်အသးလၢကီၢ်ကၠီၣ်တဲၣ်ပူၤ. OK ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.